ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢကိးဒံကိးဒဲးနီၤ ဒီပုၢ်ဒီဝဲၢ် ခိၣ်နၢ်သိၣ်ဒူသရၣ်သမါခဲလၢာ်နီၤ, အိၣ်ဃူအိၣ်ဖိးအဲၣ်လိာ်ကွံလိာ်သးနီၤ, နဒုၣ်နဒါပူၤဒုၣ်ပူၤဒါခဲလၢာ်နီၤ, အီၣ်ဆူၣ်လီၢ်စဲးကိးဒံး ဖျိဖိစီဖိန့ၣ် ဒူဒူပံၣ်ပံၣ်န့ၣ်, အမီသးဃံ အဲၣ်ကွံာ်လိာ်သး အိၣ်ဃူအိၣ်ဖိးကိးဒံးစဲးန့ၣ်, ကဲဒီပုၢ်ဒီဝဲၢ်သ့ၣ်တဖၣ်, အဝဲဒၣ် ခရံာ်စူၢ်က့ၤတဲပၠးသုတၢ်ကစီၣ်တခါ, တနံၤဒီး 25 သီ, 3 လါ 2025 နီၤ, လၢနံၤနီၤ 25 သီနီၤ, 3 လပိုင်း 2025 နီၤ, 25 သီနီၤ, တၢ်ကစီၣ်လၢအမုာ်မးနီၤ, အဲၣ်ဒိးတဲပၠးသုဖုၣ်ကိာ်ဖိ, အဝဲဒၣ် ချၢၣ်ဒ့စခါ ဖျိးလံနီၤ, ချၢၣ်ဒ့စခါဖျိးလံ, ယသံကွၢ်သကိးဝံၤဖဲမုၢ်ကၢလီၤ, အဝဲဒၣ် တနံၤညါ ကၠီသဲးတဲသုဖဲမုၢ်ကၢန့ၣ်နီၤ, ပှၤထီၣ်ခးဝဲဒၣ်တ drone နီၤ, ပှၤတၢၤလီၤတ drone နီၤ, ဘျီပှၤစၢၤတံၢ်တ drone ဒ်န့ၣ်လီၤမးနီၤ, ယအ့ၣ်ထနဲၣ်ဂံၢ်ကစၢ်နီၤ, ယဖိဖျၢၣ်ဝဲ ယတၢ်ပနီၣ်ဆီလၢဝဲဖျၢၣ်အဃိန့ၣ်, နာ်က့ယဆိကမိၣ်သုနၢ်ဟူယၤသီၣ်ဆဲးလီၤမ့ၢ်ဧါနီၤ, အဝဲဒၣ် KNLA သုး သုးပာ်ဖှိၣ်သ့ၣ်တဖၣ်နီၤ, ထီၣ်စၢၤလီၤတ drone တနံၤညါဒီတနံၤကျၢၤညါ, အဃိန့ၣ် ဖဲမုၢ်ဟါလီၤ 3 နၣ်ရံၣ်နီၤ, အဝဲအံၤ ပှၤတဲလိာ်သးဒီးဖိဟဲလံ, ပ့ၤတၢ်ကလုၢ်ထံအီၤ တဲတၢ်ကစီၣ်စဲးဖိ, ခီဒံး ခီဒံး ဝဲအံၤ ခီဒီပုၢ်ဝဲၢ် ပတတဲတၢ်ဒီးစ့ၢ်ကီးဒီးဖိဟဲလီၤ. အဃိန့ၣ် အဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲ ယကတဲပၠးသုနီၤ ပှၢ်ယမ့ၢ်တဲအဖိမ့ၢ်ဟဲလီၤ စ့ၢ်ပၠးလၢဘျီကၠီဒီး ဖဲ 3 နၣ်ရံၣ်နီၤ တနံၤညါ 3 နၣ်ရံၣ်ဟါလီၤခီန့ၣ် အဝဲဒၣ် သုးမုၢ်ဒိၣ်နီၤ လၢ KNLA သ့ၣ်တဖၣ်ပာ်ဖှိၣ်သးနီၤ သုးသ့ၣ်တဖၣ်န့ၣ် ထီၣ်မၤန့ၢ်ဝဲဒၣ် ပကတဲလၢကီၢ်သူလ့ၤသုးမုၢ်ဒိၣ်ခဲလၢာ်လီၤမးနီၤ ထီၣ်မၤန့ၢ်ဝဲဒၣ် ချၢၣ်ဒ့စခါလံ ချၢၣ်ဒ့စခါဖျိးလံ. နာ်က့လၢပူၤကွံာ်မဟါတသီန့ၣ် ပသ့ၣ်ညါလၢဒုၣ်ဒါပယီၤန့ၣ် အဝဲသ့ၣ်ခးတ sniper န့ၣ် သံဒၣ်ခံဂၤ ဒီးမုၢ်ဟါလီၤန့ၣ် ပယီၤန့ၣ် စံၣ်ဖျိးကွံာ် အဝဲသ့ၣ်ဖီၣ်ချုးဝဲဒၣ်တမူဒံးန့ၣ်ခံဂၤ သမံသမိးဝဲဒၣ်န့ၣ် ဒုၣ်ဒါပယီၤအိၣ်ဒၣ်အဂၤခဲလၢာ်န့ၣ် 30 လီၤ ချၢၣ်ဒ့န့ၣ် အဂၤ 30. နာ်က့တနံၤညါဖဲထီၣ်ဝဲဒၣ် 3 နၣ်ရံၣ်ဝံၤန့ၣ် ထီၣ်ဘးတုၤလၢဝဲဒၣ်စခါပူၤလီၤဒုန့ၣ် အဝဲဒၣ်ဒုၣ်ဒါပယီၤန့ၣ် တထံၣ်နီတဂၤလၢၤဘၣ် စံၣ်လၢပျီကၠီ မ့ၢ်စံၣ်ဃာ်လၢမဟါကလံဧါ တတဲတဘၣ်ဘၣ်မးနီၤ. နာ်က့ တနံၤညါထီၣ်စၢၤထီၣ်ခးဝဲဒၣ်န့ၣ် တနၢ်ဟူပယီၤခးဆၢဝဲသ့ၣ်နီထံၣ်က့ၤဘၣ်နီၤ တသီၣ် မ့ၢ်တသီၣ်နီတစဲးဘၣ်တဲဝဲနီၤ သ့ၣ်ထီၣ်စၢၤထီၣ်စၢၤဝဲယဲန့ၣ်လီၤမးနီၤ စၢၤလီၤဘျဲတနၢ်ဟူပယီၤ ဟူးဂဲၤယံၤဘၣ်အဃိန့ၣ်ဒီး ပယီၤန့ၣ် စံၣ်ပြူစံၣ်ပြါလၢပျီကၠီဝဲဒၣ်တယာ်ဝဲယဲန့ၣ်မးနီၤ. အဃိန့ၣ် ယတစးလီၤတံၢ်လၢတၢ်ဂီၤတၢ်ဖီၣ်မ့ၢ်အဝဲသ့ၣ်ဒိဃာ် လၢကဆၢန့ၢ်အအိၣ်တဘ့ၣ်ယတဲသ့ၣ်ညါဒံးဘၣ်နီၤ ဆၢဃီၤမ့ၢ်တုၤခဲကမၣ်ယကပျးသုမး ယဆိကမိၣ်န့ၣ် အဝဲသုးမုၢ်ဒိၣ်သ့ၣ်တဖၣ်န့ၣ်ဟီဒုန့ၣ် ပှၤတအဲၣ်ရၣ်လီၤတၢ်ဂီၤတၢ်ဖီၣ်ဒံးဘၣ်ဆိကမိၣ်နီၤ. မ့မ့ၢ်လၢတၢ်စုကဝဲၤဟီဒု ယစးလၢန့ၢ်အါယၤ ဘၣ်မနုၤစခါလီၢ်လံၤဒ်န့ၣ်ဟီဒုန့ၣ် နီၢ်ကီၢ်န့ၣ် တၢ်စုကဝဲၤန့ၣ် ကဘၣ်အိၣ်အါဒံးဧါ ချၢၣ်ဒ့စခါန့ၣ် တဲဝဲဒၣ်အိၣ်အါသ့ဝဲလဲၣ်တဲ ဒွဲၣ်အူဝဲဒၣ်ပိၢ်ဖးသးဒီလၢာ်ဒီး နဆိကမိၣ်လၢပယီၤခးဆၢဘၣ်ဒီး သီၣ်ဝဲဒၣ်ဒံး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 ဒၣ်ဒၣ်ဒီး မ့ၢ်လၢပယီၤကစံၣ်န့ၣ် ပယီၤဒွဲၣ်ပိၢ်ဝဲဒီးတဲဝဲဒၣ်. အဃိန့ၣ် ဆိကမိၣ်ဒၣ်လၢအတၢ်စံၣ်လၢမဟါကလံၤမ့ၢ်ဘၣ် အကစံၣ်န့ၣ် ကစံၣ်ဖဲ မၤဒွဲၣ်ပိၢ်ဝဲဒၣ်ဆၢကတီၢ်တယံာ်တဘူးလီၤ ဘၣ်ကစံၣ်န့ၣ် ကစံၣ်ဘၣ်စၢၤတနီၤလၢကအိၣ်ခိးတၢ်စးကီးလီၤ တဲဒၣ်ပိၢ်စၢ်န့ၣ်. နာ်က့ဒုးတယာ်ဝဲဒၣ်န့ၣ် ဘၣ်ဒ်ပယီၤန့ၣ် က့ၤတတုၤလၢဝဲဒၣ်ကျီၢ်ကတံၤဒံးဘၣ် လၢတကိးအိၣ်ကျီၢ်ကတံၤစခါန့ၣ် က့ၤတတုၤဒံးဘၣ်ဘၣ်သ့ၣ်န့ၣ်. နာ်က့သုးမုၢ်ဒိၣ်လၢလဲၤထီၣ်ခးအီၤသ့ၣ်တဖၣ်ဒီး နဝဲဒၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်ဒီး ကအိၣ်လၢအဂၤ 200 ဘျဲၣ်ညါက့ၤမးနီၤ. အဃိန့ၣ် ဟဲတၢ်လီၢ်အါတီၤအံၤလီၤ ပာ်ဖှိၣ်သးမးနီၤ. ဘၣ်ဆၣ်သနာ်က့ ဒုၣ်ဒါပယီၤသ့ၣ်တဖၣ်ဒီးလၢအကသံလၢ ပှၤကန့ၢ်အကၠိၣ်သ့ၣ်တဖၣ်ဒီးတအိၣ်ဒံးဘၣ် တဲဝဲနီၤ. တၢ်မၤတၢ်လၢပှၤခး sniper န့ၣ် မဟါတယာ်အီၤန့ၣ်ခံဂၤ မ့ၢ်ဒီးအဝဲပှၤဖီၣ်တမူဒံးတခံဂၤ တၢ်ခါန့ၣ် ပှၤတဒိဖျါတၢ်ပှၤဘၣ်မးနီၤ. မ့ၢ်လၢကျိလၢအဒိၣ်န့ၣ် ဘၣ်ဒီးလီၤဂာ်မုၢ်ကတဲသီၣ်တပျၢ်ဝဲယကဲးန့ၢ်ကျိဖးဒိၣ်တခိၣ်တဲဝဲနီၤ. မ့ၢ်လၢအဂုၤအဂၤန့ၣ် တၢ်ဖိတၢ်လံၤန့ၣ် အိၣ်တဲဒၣ်နာ်က့ ဒွဲၣ်အူဝဲဒၣ်တစှၤဘၣ်, ဒွဲၣ်ပိၢ်ဖးသးဒီဝဲဒၣ် ပိၢ်ဝဲဒၣ် တၢ်မုၢ်တၢ်ဖးကယၤန့ၣ် တီၢ်ဒူဒူဒါဒါ ပှၤသုးဖိတဲ ပှ့ၢ်ညိၣ်ပယီၤကျါစးအုးလီၤတၢ်ဒ်လဲၣ်ဒီး မ့ၢ်အသုစၢၤလီၤထိဆိကမိၣ်ဒၣ်မ့ၢ် ဘၣ်လၢဝဲဒၣ်ပယီၤစခါ အထါကဲၤဘၣ်အကွဲး ဆိကမိၣ်ဒ်န့ၣ်မး နာ်က့အဝဲသ့ၣ်က့ၤဃိထံဝဲန့ၣ်လီၤဂာ်လၢ ပယီၤန့ၣ် တချုးစံၣ်ဝဲန့ၣ် ဒွဲၣ်အူဝဲဒၣ် အတၢ်လီၢ်မးနီၤ ဒွဲၣ်အူ ခဲန့ၣ် အါတက့ၢ်ကၢ်သုသ့ၣ်ညါလီၤမ့ၢ်ဧါနီၤ အဝဲသ့ၣ်န့ၣ် တအဲၣ်ဒိးဟ့ၣ်ခီလီဝဲဒၣ် အတၢ်ဖိတၢ်လံၤကျိချံပှၤသၣ်ဝါဒံးဧါနီၤ တချုးဝဲသ့ၣ်စံၣ်ဘၣ်သ့ၣ်ကစၢ်ဒွဲၣ်အူဝဲလီၤ အါတက့ၢ်ဒွဲၣ်အူဝဲဒ်န့ၣ် တၢ်ဝးစၢၤတံၢ်တဒြိအါတလၢလီၤ ကစၢ်ဖ့ၣ်တဂၤယံၤဘၣ်ဒၣ် အဃိန့ၣ် လၢခံန့ၣ် ယအဲၣ်ဒိးတဲလၢသုးမုၢ်ဒိၣ်သ့ၣ်တဖၣ်သုမံၤဟူးမံၤဂဲၤန့ၣ် အဝဲဒၣ်တဘၣ်လိၣ်တဲကျၢၤ မၢပယီၤသ့ၣ်တဖၣ်ဟဲက့ၤလဲၤန့ၣ် ဆါန့ၣ်တဂ့ၤ ရ့ကိးမံၤဘၣ်န့ၣ် လဲၤခး တထံၣ်ထံၣ်ဝဲသ့ၣ်စံၣ်လီၤ မ့ၢ်ပျံၤတၢ်န့ၣ် မ့ၢ်တဲဆိအဝဲသ့ၣ်တၢ်ပလီၢ်ဂ့ၤဒီး တၢ်ပလီၢ်ဂ့ၤ အဝဲသ့ၣ်ဆဲးကျိးဒီးအပှၤသုးဖိ လၢတၢ်လီၢ်ခံတကဘီယူၤသ့ၣ်နီၤ ဘၣ်ဒိဆါယဲၢ်ထံၣ်နီၤ မဟါကန့ၣ် ပပှၤသုးဖိဘၣ်ဒိအိၣ်တဘျုးဂၤညါက့ၤ အဃိန့ၣ် ပှၤတတဲလီၤတံၢ်ယၤနီၣ်ဂံၢ်နီၣ်ဒွးဘၣ်ယၤကဘၣ်တဂၤလၢဆံညါတဲဝဲနီၤ နာ်က့ချၢၣ်ဒ်စကါဖျိးလံမ့ၢ်နီၤ အဲၣ်ဒိးတဲကျၢၤသုဒ်န့ၣ်မ့ၢ်နီၤ ယဆိကမိၣ်လၢ တၢ်ကစီၣ်အဂုၤအဂၤဒ်ဒီးကလီၤ သုကနၢ်ဟူဘၣ်က့ၤမ့ၢ်နီၤ ဒီးတၢ်ဂီၤတၢ်ဖီၣ်သ့ၣ်တဖၣ်နီၤလၢ KIC အ radio ကရဲလၢကၠီသရၣ်ဒဲနံၣ်လၢကတဲလီၤန့ၢ်က့ၤသုမ့ၢ်နီၤ အဝဲဒၣ်ခဲခဲဒ်တဲဆိဘၣ်ယန့ၢ်သုမ့ၢ်နီၤ အဝဲ 3 နၣ်ရံၣ်ထီၣ်န့ၢ်လံ 4 နၣ်ရံၣ်ခဲဘၣ်သုဖိဂုၤကဒါခံလၢာ်လံမ့ၢ် တအိၣ်လၢၤဘၣ်နီၤ နအိၣ်ယံာ်အိၣ်တဘူၣ်ယံာ်ဘၣ်နီၤ ဘၣ်ယိၣ်လၢကဘီယူၤဟဲစၢၤလီၤတၢ်ဒီးမ့ၢ်နီၤ တၢ်တုၤလၢပယီၤသုးသ့ၣ်တဖၣ်မ့ၢ်တအိၣ်လီၤလီၤန့ၣ် ထီၣ်စခါယံာ်န့ၣ် အိၣ်တဘူၣ်ဘၣ် အဝဲသ့ၣ်မ့ၢ်သ့ၣ်ညါအသုတကိးတအိၣ်လီၤလီၤန့ၣ် ဘၣ်ယိၣ်လၢကဘီယူၤန့ၣ် ကဟဲစၢၤလီၤသးလၢစခါပူၤညါန့ၣ်မ့ၢ်နီၤ အဃိန့ၣ် နဘၣ်သုးပလဲၤသးလီၤ ပှၤသုးဖိခဲအံၤဟဲက့ၤဂုၤလီၤခံလၢာ်လံမ့ၢ်နီၤ တအိၣ်လၢချၢၣ်ဒ်စခါပူၤနီတဂၤလၢၤဘၣ် နထီၣ်စ့က့ၤတၢ်ဖိတၢ်လံၤလၢာ်လံ စခါလီၤဟိတဖျၢၣ်လံမ့ၢ် မ့ၢ်တဲလိၤလိၤနီၤ ကျဲအီၣ်သးတဆူလံ ချၢၣ်ဒ်စခါန့ၣ် ခဲကဲတအိၣ်လၢၤဘၣ် တၢ်လဲၤတၢ်က့ၤလၢအဝဲဒၣ်ပပှၤကညီဖိကျဲလၢသုးက့နွံတပၤဒုဒီးပျီထီၣ်လံ အဃိန့ၣ် တၢ်သးပှၢ်ကျါကံမံၤယံၤနီၤ ကၠီၤနံၤကၠီၤဖီကၠီၤမတၤကျါကံမံၤက့ၤ အိၣ်လၢယိၤကီၢ်န့ၣ် စိးပ့ၤပိာ်နီၤ အိၣ်လၢထံလၢကီၢ်ပူၤန့ၣ် ပှၤခးတၢ်တအါယၤဘၣ် ပ့ၤပိာ်နီၤ သုမ့ၢ်တအိၣ်ဘၣ်မး သုဟဲက့ၤအိၣ်လၢသုသုမါကပၤလၢယိၤကီၢ်ပူၤန့ၣ် သးမံဖီဝဲဒီးဖိတမါန့ၣ် ခုယုၢ် ပှၤသုးဖိအိၣ်လၢနကျါန့ၣ် အိၣ်ဒၣ်ဒုးဒၣ်ခးထီၣ်ဝဲ ပှၤသုးဖိလၢန့ၣ် တၢ်သုးက့နွံသုးနကွၢ်သုထံၣ်မ့ၢ်ပာ်လီၤန့ၣ် ပှၤခးပယီၤသးခုရၣ်န့ၣ် န့ၢ်ဘၣ်တၢ်ခွဲးတၢ်ယာ်နီၤ တုၤလၢ ခးဘၣ်ပယီၤဝံၤနကွၢ်န့ၣ် သးခုတပှၢ်နီၤ အအံၤန့ၣ် စ့ၢ်ကီးကိးမၠၣ်ဝ့ဒံး ခ့ခ့ဖၣ်တၢ်အိၣ်သးနီၤ မ့ၢ်တကဲထီၣ်သးဒ်န့ၣ် သုးက့နွံန့ၣ် ကခးဘၣ်ပယီၤန့ၣ် ကီၢ်ကးဒံးတဂ့ၤ ခီဖျိသးလၢစ့ၢ်ကီးကိးမၠၣ်ဝ့ဒံးနီၤ တၢ်ဘံဘူအိၣ်ထီၣ် မီၤဆံၣ်သူးသ့ၣ်တဖၣ်ဘၣ်ဆၢက့ၤဝဲဒၣ် တရိးမ့ၢ်ဂ့ၤထံဂၤကီၢ်ဂၤလၢသ့ၣ်ဖီၣ်ဒုးဃာ် မၢလံၣ်အီၣ်လီအီၣ်ဒၣ်အဝဲဒၣ် call center သ့ၣ်တဖၣ်န့ၣ် ခ့ခ့ဖၣ်နီၤ အဝဲဒၣ်သ့ၣ်တဖၣ်န့ၣ်အီၤဒ်န့ၣ် ပြဿနာထီၣ်အဃိန့ၣ်လီၤ. သုးက့နွံတၢ်ဒုးမဲာ်အိးထီၣ်သးန့ၣ် မ့တမ့ၢ်တခီန့ၣ် နဒုးပယီၤနခးပယီၤပတအဲၣ်ဘၣ် ပှၤမုၢ်ကျိၤဝဲၤကွာ်ဟးဂီၤ ခဲခဲန့ၣ်ဟးဂီၤလံမး အဃိန့ၣ်ဒီးတလီၤဆီလီၤဒံးဧါ. အဃိန့ၣ် သုးမုၢ်ဒိၣ်လၢသုးက့နွံသ့ၣ်တဖၣ်န့ၣ် မိၣ်သးခးပယီၤလဲၤသံလံနီၤ အဃိန့ၣ် တၢ်ခွဲးတၢ်ယာ်ဝဲသ့ၣ်ဂီၢ်လီၤခဲ ဆဲးထူၣ်အီၤ ဘၣ်ဂုာ်ဟံးန့ၢ်က့ၤထံကီၢ်တၢ်သဘျ့တၢ်လီၢ်တၢ်ကျဲလီၤ ယါဟီ သူၣ်ထီၣ်တကိးကီၢ်သူလ့ၤန့ၣ်ဝံၤလီၤ. ပတခွဲးတၢ်ဒူၣ်တၢ်ဆၢဘၣ်နီၤ KNU KNLA မတၤလဲၣ် KNDO န့ၣ် မ့ၢ်ဆၢထၢၣ်ပှၤကလုာ်အဂီၢ်လၢကီၢ်သူလ့ၤန့ၣ်ဝံၤလီၤ. မ့ၢ်တၢ်လၢအဂ့ၤလီၤ အဲၣ်ဒိးတဲမးနီၤ. OK နီၤ အဲၣ်ဒိးတဲကျၢၤသုဒ်န့ၣ်နီၤ တၢ်ဘိဒၣ်နီၤ ချၢၣ်ဒ့စခါဖျိးလံနီၤ ချၢၣ်ဒ့စခါဖျိးလံလီၤပှီၢ်လံနီၤ သုးမုၢ်ဒိၣ်ထီၣ်ဆ့ဝံၤလၢာ်လံနီၤ နာ်က့ဒီးထီၣ်ဆီလီၤသးဒုတဘူၣ်ဒံးဘၣ် လၢခံမးယၤ ခဲခဲလီၤလီၤဆဲးကိၢ်ကိၢ်လၢၤလၢၤနအိၣ်ဘူၣ်ဘၣ်နီၤ ဘၣ်ယိၣ်လၢကဘီယူၤကဟဲစၢၤလီၤတၢ်မ့ၢ်ဧါနီၤ မ့ၢ်ဒုၣ်ဒါပယီၤဒု ကံၣ်လၢာ်လံ ထံၣ်နီတဂၤလၢၤဘၣ် အိၣ်ဂၤ 30 ဒီး အဝဲခးသံခံဂၤတဲ အဖီၣ်တမူဒံးခံဂၤဒီး အဝဲမ့မ့ၢ်လၢ အဂၤဒီးကံၣ်မူကံၣ်ပြါလၢာ်လံ ပှၤထံၣ်နီတဂၤလၢၤဘၣ် ဒွဲၣ်အူက့ၤတၢ်ဖိတၢ်လံၤကျိချံပှၤသၣ်လၢာ်လံလၢစခါပူၤန့ၣ်တဲဝဲနီၤ သုးမုၢ်ဒိၣ်သ့ၣ်တဖၣ်လၢမၤန့ၢ်တၢ်ဖိတၢ်လံၤလၢအိၣ်တ့ၢ်ရၢန့ၣ်ဒီး ကဟဲက့ၤကၠီၤဝဲဒီး တၢ်ဂီၤတၢ်ဖီၣ်ဒီးကပာ်လီၤဝဲခဲကဒီး ကဆှၢဃီၤဝဲ ကရၣ်လီၤဝဲအိၣ်လီၤ သုကထံၣ်ဘၣ်မးနီၤ အဝဲအဲၣ်ဒိးဒုးသ့ၣ်ညါသုလၢတၢ်ကစီၣ်လၢချၢၣ်ဒ့စခါန့ၣ်လီၤလံနီၤ မ့ၢ်တၢ်သးခုလီၤ အိၣ်ဒံး စခါဒီဒူၣ်ဒံးနီၤ ကဘၣ်ဆ့ဘျုးဖျၢၣ်ဒံးနီၤ အီစလါစဲးကိးဂၤဒဲး ထၢဖုထၢဝဲသ့ၣ်တဖၣ်နီၤ ဘၣ်ဆၣ်လၢတၢ်မၤဟးခိၣ်နံၣ်နီၤ လၢနံၤ 25 သီ 3 လါဘဲ 2025 နီၤ အဝဲဒၣ် KNU သီနီၤ အဝဲ KNLA နီၤ KNU နီၤ လီၤလီၤ KNLA နီၤ ကီၢ်သူလ့ၤသီသ့ၣ်တဖၣ် လံာ်ထီခးဝဲဒၣ် ချၢၣ်ဒ့စခါဒၣ်နီၤ သီက့ၤကုာ်သီနီၤ ချၢၣ်ဒ့စခါလၢပယီၤစခါအိၣ်ဖဲမဲာ်တဲးလဲး ထံၣ်ဝါဖးလီၤဒၣ် လီၤယီၤနီၤ စထီနံၤယီၤနီၤ လၢနံၤနီၤ ပယီၤသံတဖၣ်ကျံဖျိလီၤယီၤနီၤ စထီနံၤဝဲဒၣ်လၢ စခါနီၤ အဝဲဒၣ်သးဖျိလံာ်ထီသးဝဲဒၣ်လၢ 3 နၣ်ရံၣ်ခါနီၤ ထူလၢ 4 နၣ်ရံၣ် 4 နၣ်ရံၣ်ဘျဲၣ်နီၤ စံးဝဲဆလီၤလီၤယီၤနီၤ လၢသ့ၣ်နီၤ ယီၤသူၣ်ပယီၤနီၤ ဒွဲခဲဝဲဒၣ် အသ့ၣ်နၤသးချံသ့ၣ်နၤလၢဒူဒူသ့ၣ်တဖၣ်လၢအယံာ်ကံဒီး ဒွဲခဲလီၤကျံလီၤနီၤ လီၤအိၣ်လီၤဘၣ်နီၤ ယီၤသူၣ်ပယီၤကၠိနီၤ ကျံလီၤယီၤနီၤ ကျံဝဲလၢမနၤလီၤနီၤ ဆိကမိၣ်နီၤ လၢနံၤနီၤ ကျံဝဲလၢနီၤ လၢနံၤနီၤ သးဖျိလံာ်ထီခးနီၤ ဖျိကၠီဒီး drone ဝံၤပံၤလီၤ အသုလၢခးဆၢဖျိနီၤ ထံလၢသ့ၣ်နီၤ အသုဒွဲခဲအီၤ ဖိးထီၣ်တီၢ်ဒူဒူဒါဒါယဲမးနီၤ သ့ၣ်နၤသးချံအါယံၤ စခါလီၤလံၤဒၣ် လၢသ့ၣ်နီၤ အံၤမ့ၢ်လၢခဘီယူၤနီၤ လၢဂဲၢ်လၢၤဝဲလၢနံၤနီၤ ခဘီယူၤထဲလီၤ ခဘီယူၤဂဲၢ်လၢမုၢ်ဂၤလၢနံၤနီၤ ဂဲၢ်ကၠီအိၣ်ဖျိလံဆံနံၣ်ဆံန့ၣ် ဆဘၣ်ထဲးအီဆံလီၤ မုၢ်ဂၤသးဖျိသ့ၣ်ဘၣ်ထဲးအီဆံလၢဂၤ မ့ၢ်လံၤဂၤယဲၢ်ဂၤဂၤဆံအနၢ်ကဝံၤနီၤ လၢသ့ၣ်နီၤ ယလဲၤသ့ၣ်ညါ အဝဲ ဃ့ဂၤဃ့ဂၤဖျိလီၤထံၣ်ဆဲးယဲၢ်ဝဲနီၤ ဖျိလီၤ ကဘၣ်ထဲးအီလီၤလီၤဝဲနီၤ ထံၣ်န့ၣ်ဝံၤဝံၤဘ့ၣ်လီၤနီၤ လၢနံၤနီၤ စခါဖျိလီၤနီၤ အဝဲဒၣ် ချၢၣ်ဒ့နီၤ ချၢၣ်ဒ့စခါဆဲးယဲၢ်နီၤ လီၤအီလီၤဝဲနီၤ ဖျိပယီၤကျံလီၤနီၤ အဝဲနီၤ လီၤပျးသုဘ့ၣ်နီၤ ခဲ 4 နၣ်ရံၣ်နီၤ သးဖျိဂဲၢ်ထဲးနီၤ ဆီဝဲခါလီၤယီၤနီၤ ဘၣ်နီၤလဲၣ်နီၤ အိၣ်ယဲၢ်ယဲၢ်လၢဘၢဝဲဒၣ်နီၤ အံၤမ့ၢ်လၢသ့ၣ်နၤဖိဆလံၤလၢအပံၣ်ပံၣ်ယီၤလၢ လၢဂၤဂိၤလၢကၠိတဖျၢၣ်မနံၤလၢနီၤ အံၤမ့ၢ်လၢဒူဒူလၢကၠိနီၤ အကိးဒီးလၢချိဝဲဆဖိဆလံၤကၠိ အသုဒွဲခဲမၤဂၤဝဲလီၤယီၤနီၤ အခိၣ်ကၠိနီၤ ဘၣ်သးလီၤပျးသုဘ့ၣ်နီၤနီၤ အဝဲနီၤ မ့ၢ်ဝဲဒၣ်ချၢၣ်ဒ့စခါဆဲးဝဲလီၤယီၤနီၤ တၢ်မၤခိၣ်န့ၣ် ခိၣ်ကၠိလၢအဝဲဒၣ် က့ၤက့ၤဖးမၠၣ်ဝံၤဒံး ကပာ်ပီၣ် စံးဘှါယံၤသဲးလီၤဃိယီၤ ဘၣ်ထဲးကၠိနီၤ လၢထူဆီလီၤဝဲဒၣ် တၢ်မၤခိၣ်န့ၣ် သီၣ်သ့ခးပယီၤယီၤ လၢဝံၤနီၤ သီၣ်ဖျိတၢ်မၤခိၣ်န့ၣ် ဘၣ်သးခးပယီၤလၢကခးလၢဘၢဝဲဒၣ် နခးခိၣ်နၢ်လၢအဲၣ်ဝဲဒၣ် ကတီၤလၢစံးဘှါယံၤဘၣ်ထဲး အခါနီၤ စံးဘှါယံၤနီၤ ဘၣ်ထဲးယီၤနီၤ လၢလီၤဆီလီၤအခိၣ်ကၠိနီၤ သီၣ်ဖျိသ့ၣ်တဖၣ်နီၤ အခွင့်အရေးနံၤအီၤနီၤ ဘၣ်သးခးယီၤသူၣ်ပယီၤနီၤ ခးနံၤလီၤနီၤ လိၣ်သ့ၣ်နၤသးချံအါန့ၣ် သးမီလီၤန့ၣ် ပဝဲစီၤဖိအံၤမၤနၢၤဝဲဒၣ် ယီၤသူၣ်ပယီၤနီၤ အံးထးနံၤဒၣ်ဆလီၤဖိနီၤ သးမီလီၤန့ၣ် စခီအိၣ်သဲလၢပၢဒဲးန့ၣ် ဘၣ်မၤကၠီကၠီမ့ၢ်နီၤ အိၣ်ပှၤအိၣ်သး ပမၤထီၣ် ဘၣ်မၤဘံနီၤ လၢသံနီၤ ယဘၣ်သးလီၤပျၢ် မလံၤခးဝဲနီၤ ပှၤလိလံာ်လီၤကျၢၤ ယီၤသူၣ်ပယီၤလီၤ အမ့ၢ်လၢနဆါဆၢနလီၤဘံနီၤ အသံယါဝဲဒၣ်နီၤ အသုသတးဝဲဒၣ် နဘၣ်လံာ် မၤတၢ်ပျၢ်တၢ်ပျၢ်ဘံနီၤလီၤ ကျံလီၤ OK နီၤ ဒီပုၢ်ဒီဝဲၢ်နီၤ မ့ၢ်တၢ်သးခုနီၤ ချၢၣ်ဒ့စခါဖျိးလံ အဲၣ်ဒိးတဲကျၢၤသုဒံးမး တနံၤညါဖဲ 3 နၣ်ရံၣ်ဝဲထီၣ်ဆံဝံၤလၢာ်လံ 4 နၣ်ရံၣ်သုးပှၢ်က့ၤလၢာ်လံခဲနီၤ နာ်က့အီၤဒုး ဒီပုၢ်တၢ်လံၤယါတဲသုန့ၣ် ဒွဲၣ်အူဝဲဒၣ်လၢာ်လံ လၢအရ့ဒိၣ်လၢအိၣ်တ့ၢ်တနီၤဒီး သုးဖိကန့ၢ်တနီၤဒီးကရၢ်လီၤတၢ်ကီတၢ်ဖီၣ်သုကထံၣ်ဘၣ်ခဲကမးနီၤ ပယီၤန့ၣ်စံၣ်ဖျိးလၢာ်လံ ပယီၤအိၣ်ဂၤ 30 လီၤ သံ 200 ဖီၣ်တမူဒံး 200 ယါန့ၣ်လီၤ တဲဝဲဒ်န့ၣ်မးနီၤ OK တၢ်ဘျုးလီၤနီၤ အိၣ်ဆူၣ်အိၣ်ချ့လၢသုကွၢ်ကရၢစိတၢ်ကစီၣ်ခဲလၢာ်မးနီၤ လီၤသူၣ်လီၤဆီအဂုၤအဂၤမ့ၢ်အိၣ်ဒီးပကတဲအါထီၣ်မးနီၤ မ့မ့ၢ်လၢသုးက့ 4 ဒုးကစၢ်သုသ့ၣ်ညါတၢ်လီၤနီၤ တၢ်တကျးတၢ်နးသံနီၤ အဝဲသုးရ့ၣ်ဆံးကျါနီၤ တၢ်ကူၣ်တရံးလၢ KTLA သုးခိၣ်အဲၣ်ခွံဖီခိၣ်ယါပတသ့ၣ်ညါနီၤ ခဲဒဲးပ့ၤကျဲပ့ၤကပူၤလၢာ်လံလၢထံဆၢကီၢ်ဆၢနီၤ တဲဝဲဒၣ်လၢဘီတံၤတဘၣ်မးနီၤ အဝဲန့ၣ်ဒီး ပခိးကွၢ်တၢ်အိၣ်သးခါဆူညါနီၤ တၢ်ဘျုးလၢသုဟဲဒုးကွၢ် ဟဲကနၣ်ကရၢစိတၢ်ကစီၣ်ခဲလၢာ်နီၤ ဟ့ၣ်ဂံၢ်ဘါ